အိၣ်ဆူၣ်လၢ်ကီၢ် မိၢ်ပၢ်ဖံဖု တံၤတံၤယၤယၤ ခိၣ်နၢ်သရၣ်သမါ ပုၢ်ဝဲၢ်နီၢ်ကၠီ တံၤသကိးသးဘီမုၣ်ခွါ ယဲၢ်ပှၤကလုာ် ကညီဖိကိးမုၢ်ဒဲး ကိးမျိုးဒဲး သူၣ်ဘီၣ်သးစၢ် မုၢ်မုၢ်ခွါခွါခဲလၢာ်ခဲဆ့န့ၣ် တိၢ်လိာ်သးဒီးယၤ တၢ်ကုာ်ကုာ် အဝဲဒၣ် ယတၢ်ဂီၤမူ EP တ EP န့ၣ် ယအဲၣ်ဒိးတဲဘၣ်သးတၢ်နီတစဲးဖိ လၢယထံၣ်ဘၣ် ယနၢ်ဟူဘၣ် ပကညီသ့ၣ်မတၤတဖၣ်အံၤ အတၢ်သူၣ်သးတလီၤပလိာ်လိာ်သးဘၣ်န့ၣ် ဒ်သိးလၢ ယထံၣ်ကၠိ ဒ်သိးလၢယကွၢ်ကၠိဖျါန့ၣ် ယအဲၣ်ဒိးပာ်ဖျါထီၣ် ဒုးသ့ၣ်ညါဒုးနၢ်ဟူန့ၣ် တံၤသကိး တံၤတံၤယၤယၤ ပုၢ်ဝဲၢ်နီၢ်ကၠီ မုၢ်အဖါတံၢ်သ့ၣ်ကိးဂၤဒဲး နီတစဲးဖိ မ့ၢ်ယထံၣ်ကၠိအံၤန့ၣ် မ့ၢ်အဝဲဘၣ် မ့ၢ်အဝဲတဘၣ်ဘၣ်ခီ မ့ၢ်အဝဲတလံၤတပျၢ်ဒ်လဲၣ်ခီလဲၣ် တၢ်လၢယထံၣ်ကၠိ တၢ်လၢယကတဲန့ၣ် အိၣ်ဝဲဒၣ်ဒ်အံၤ, ယနၢ်ဟူဘၣ်ပကညီဖိကနီၤကနီၤန့ၣ် တဲဝဲဒၣ်လၢ ပကဲပကညီသ့ၣ်မတၤတဖၣ်အံၤန့ၣ် အဝဲ ပကအိၣ်စဲၣ်အိၣ်ဖးထီၣ်ဒီး ပြးယိာ်တဒူၣ်န့ၣ် ပအိၣ်စဲၣ်အိၣ်ဖးအသးတသ့ဘၣ်. ပကဘၣ်အိၣ်ယီၤကျဲကြီသးဒီး ပြးယိာ်တဒူၣ်န့ၣ်လီၤ. လၢတၢ်ဝဲန့ၣ်အဃိန့ၣ် မ့ၢ်လၢယတဂၤတၢ်ကွၢ်ကၠိန့ၣ်ဒီး ပဝဲဒၣ်ပကဲပကညီတဒူၣ်အံၤန့ၣ် ပမ့ၢ်ဝဲဒၣ်ပှၤလိၤပှၤတီ ပမ့ၢ်ဝဲဒၣ်ပှၤအိၣ်ဒီးတၢ်အဲၣ်တၢ်ကွံ ပှၤသူၣ်ကစီသးကစီလီၤ. ဒီးပှၤလၢပြးယိာ်တဒူၣ်န့ၣ်ဒီး တမ့ၢ်ပှၤလၢ အသူၣ်ကစီသးကစီလၢပှၤကညီအဖီခိၣ်ဘၣ်, အအိၣ်တဲကျီသးဒီးပှၤကညီနာ်ကဲသ့ၣ် အဃိန့ၣ်ဒီး ပဝဲဒၣ်ပကဲပှၤကညီသ့ၣ်မတၤတဖၣ်အံၤန့ၣ် လၢပကလဲၤအိၣ်ယီၤကျဲကြီသးဒီးပြးယိာ်ဒီး မ့ၢ်လၢယတဂၤတၢ်ထံၣ်ဒီးလ့ၤတက့ၢ်. အဝဲဒၣ် ပကအိၣ်ယီၤကျဲကြီသးဒီးပြးယိာ်န့ၣ် ပအိၣ်ယီၤကျဲကြီသးတသ့ဘၣ်. အဃိန့ၣ်ဒီး လၢတၢ်မုာ်တၢ်ခုၣ် လၢအလီၤသူၣ်မံသးမံတမံၤလၢ ပကညီဖိလိၣ်ဘၣ်အီၤအံၤ အဝဲတအိၣ်ဖျါထီၣ်သးဒံးဘၣ်. အဃိ ပှၤကဲခိၣ်ကဲနၢ်အါဂၤ ထံၣ်ဝဲဒၣ်လၢကဘၣ်ဂဲၤလိာ် ဆူၣ်ဆူၣ်ဆူညါကွ့ၢ်ကွ့ၢ်ဒံး ဒီးအသုသ့ၣ်မတၤတဖၣ်န့ၣ် အသုဂဲၤလိာ်ဝဲ တၢ်တခါန့ၣ်ဒုးမ့ၢ်တၢ်လၢ ယတူၢ်လိာ်သ့. ဘၣ်ဆၣ်ခီဒီး ပှၤအိၣ်ဝဲဒၣ်တစဲးတမှဲၤဒံးလၢ အဝဲထံၣ်ဝဲဒၣ် ပကညီအတၢ်ဂဲၤလိာ် ပကညီအတၢ်ဖံးတၢ်မၤအံၤ အနံၣ်အလါယံာ်မးလံဒီး လၢအကအိၣ်ဖျါထီၣ်သး လၢအကကဲထီၣ်ဒိၣ်ထီၣ် လၢပှၤအါဂၤကအိၣ်ခုၣ်သးအိၣ်ကဒုသးလၢအဖီလာ်န့ၣ် အိၣ်ခုၣ်သးအိၣ်ကဒုသးတသ့ဒံးဘၣ်. အဃိန့ၣ်ဒီး ပှၤတစဲးတမှဲၤသ့ၣ်မတၤတဖၣ်န့ၣ် အဝဲထံၣ်ဝဲဒၣ်လၢ တၢ်သ့ၣ်မတၤတဖၣ်န့ၣ် အဝဲတမၤဝဲလၢၤဘၣ်. အဝဲတမၤဝဲလၢၤဘၣ်န့ၣ်ဒီး အဝဲကမၤက့ၤတၢ်လၢအကျိၤ, တၢ်လၢအကျိၤ လၢအဝဲကမၤဝဲဒၣ်တခါန့ၣ် မ့ၢ်မတၤဒ်လဲၣ်. အဝဲတဲဝဲဒၣ် အဝဲကဂဲၤလိာ်ဟ့ၣ်လီၤန့ၢ်ကမျၢၢ် တၢ်မုာ်တၢ်ခုၣ် တၢ်မုာ်တၢ်ယုၢ် ဒီးကဖံးစၢၤမၤစၢၤ ဟ့ၣ်လီၤန့ၢ်ကမျၢၢ်သ့ၣ်မတၤတဖၣ်န့ၣ် တၢ်မုာ်တၢ်ခုၣ်လၢ အဝဲကဂဲၤလိာ်ဝဲဒၣ်န့ၣ် တၢ်မုာ်တၢ်ခုၣ်တခါန့ၣ် မ့ၢ်အဝဲကဲဘျုးကဲဖှိၣ်လၢမတၤတဂၤလဲၣ်, ဒီးမ့ၢ်ကညီဖိကိးဒံနီၢ်ဂၤဒဲးန့ၣ် အဝဲသူၣ်မံသးမံထွဲဝဲဒၣ်စ့ၢ်ကီးဧါ, မ့ၢ်အဝဲကဲပကညီဖိအလိၣ်ဘၣ်ဝဲဒၣ်တခါန့ၣ်စ့ၢ်ကီးဧါ. တၢ်မုာ်တၢ်ခုၣ်လၢ အဝဲကဂဲၤလိာ်ဟ့ၣ်လီၤန့ၢ် ကညီဖိအတၢ်မုာ်တၢ်ခုၣ်တခါန့ၣ် ဒီး လၢအဝဲတဲဝဲဒၣ်အဝဲကဂဲၤလိာ်ဟ့ၣ်လီၤန့ၢ်ကမျၢၢ်တၢ်မုာ်တၢ်ခုၣ်န့ၣ် မ့ၢ်အဝဲကဂဲၤလိာ်ဝဲဒၣ်ကသ့ဧါ. တၢ်မုာ်တၢ်ခုၣ်တခါန့ၣ် မ့ၢ်အဝဲကဲတၢ်မုာ်တၢ်ခုၣ်ဒ်လဲၣ်ခီလဲၣ်. မ့ၢ်အဝဲကဲတၢ်မုာ်တၢ်ခုၣ်ဒ်လဲၣ်ခီလဲၣ်ဒီး ပှၤတဂၤမးတသ့ၣ်ညါဝဲဒၣ်ဘၣ်. ကညီဖိကိးဂၤဒဲး ဘၣ်အိၣ်ခိးကွၢ်လၢ်ဝဲဒၣ်လၢတၢ်ဘၣ်ယိၣ်ဘၣ်ဘီအပူၤန့ၣ်လီၤ. မ့ၢ်တၢ်မုာ်တၢ်ခုၣ်တခါန့ၣ် မ့ၢ်အဝဲကဲတၢ်မုာ်တၢ်ခုၣ်ဒ်လဲၣ်. ဘၣ်ဆၣ်ခီဒီးဒ်သိးလၢယတဂၤ တၢ်ထံၣ်ကၠိ လၢယတဂၤတၢ်ကွၢ်ကၠိဖျါ လၢအဝဲတဲဝဲဒၣ် လၢအဝဲကဂဲၤလိာ်ဟ့ၣ်လီၤန့ၢ်ကမျၢၢ်တၢ်မုာ်တၢ်ခုၣ်န့ၣ် အဝဲဖျါကၠိဘၣ်ယၤဒ်အံၤ, တၢ်မုာ်တၢ်ခုၣ်တခါန့ၣ် တမ့ၢ်လၢ ပကညီဖိကိးဒ်နီၢ်ဂၤဒဲး ကကိးဝဲဒၣ်လၢပကညီဖိအတၢ်မုာ်တၢ်ခုၣ်န့ၣ် ကိးဝဲဒၣ်တသ့ဘၣ်. ဒီးတမ့ၢ်စ့ၢ်ကီးလၢပကညီဖိမုၢ်လၢ်ဝဲဒၣ်တၢ်တခါန့ၣ်ဘၣ်. တၢ်မုာ်တၢ်ခုၣ်တခါန့ၣ် ဘၣ်မနုၤအဃိလဲၣ်န့ၣ် ခီဖျိသးလၢ ပကဘၣ်ကွၢ်ဝဲဒၣ်ဒံး ပှၤတစဲးတမှဲၤလၢ အကဂဲၤလိာ်ဟ့ၣ်လီၤဒံးကမျၢၢ်တၢ်မုာ်တၢ်ခုၣ်န့ၣ် အဝဲအိၣ်လၢမတၤဟံၣ်ပူၤလဲၣ်. ပှၤတစဲးတမှဲၤန့ၣ် အအိၣ်လၢအကစၢ်ဟံၣ်ပူၤတမ့ၢ်ဘၣ်. အဝဲအိၣ်ဝဲဒၣ်လၢပြးယီၤဟံၣ်ပူၤ, အဝဲအိၣ်ဝဲဒၣ်လၢပြးယီၤဟံၣ်ပူၤန့ၣ်ဒီး အဝဲကဂဲၤလိာ်ဟ့ၣ်လီၤန့ၢ်ကမျၢၢ်တၢ်မုာ်တၢ်ခုၣ်န့ၣ် နအိၣ်လၢပှၤဟံၣ်ပူၤ, ဒ်သိးလၢ နအဲၣ်ဒိးမၤန့ၣ်နကမၤ, ဒ်သိးလၢနအဲၣ်ဒိးလဲၤန့ၣ်နကလဲၤ, နဆိကမိၣ်ဝဲဒၣ်နမၤကန့ၢ်ဧါ, နမၤတန့ၢ်ဘၣ်. ပှၤဟံၣ်ကစၢ်ကဟ့ၣ်န့ၢ်နၤတၢ်ခွဲးတၢ်ယာ်, ပှၤဟံၣ်ကစၢ်တဟ့ၣ်ဒုးနၤတၢ်ခွဲးတၢ်ယာ်ဘၣ်. အဃိန့ၣ်ဒီး တၢ်လၢနအိၣ်လၢပြးယီၤဟံၣ်ပူၤန့ၣ် နကဘၣ်လူၤပျၢ်မၤထွဲဝဲဒၣ်ပြးယီၤအတၢ်သိၣ်တၢ်သီ, ဒီးနကဘၣ်ဒိကနၣ်ဝဲဒၣ်ပြးယီၤအကလုၢ်တၢ်တဲ, ဒီးနကဘၣ်ဖံးပျၢ်မၤပျၢ်ဝဲဒၣ်ပြးယီၤအတၢ်ဟ့ၣ်လီၤန့ၣ်လီၤ. ပြးယီၤမ့ၢ်ဟ့ၣ်လီၤနၤဘၣ်လီၤန့ၣ် နကဒိးန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်လၢ နကဖံးတၢ်မၤတၢ်. ပြးယီၤကလုၢ်မ့ၢ်တလီၤဘၣ်ဒီး တၢ်တခါလၢနမ့ၢ်လဲၤမၤလၢပြးယီၤတဟ့ၣ်လီၤနၤတၢ်ခွဲးဘၣ်န့ၣ် တၢ်တခါန့ၣ်မ့ၢ်ဝဲဒၣ် နၤန့ၣ် နမၤကမၣ်ဝဲဒၣ် ပြးယီၤအတၢ်သိၣ်တၢ်သီဖးဒိၣ်တလိၣ်န့ၣ်လီၤ. အဃိန့ၣ်ဒီး တၢ်မုာ်တၢ်ခုၣ်လၢ အဝဲကဂဲၤလိာ်ဟ့ၣ်လီၤန့ၢ်ကမျၢၢ်တၢ်မုာ်တၢ်ခုၣ်တခါန့ၣ်ဒီး မ့မ့ၢ်လၢယဲၤတဂၤတၢ်ထံၣ်ကၠိန့ၣ်ဒီး တမ့ၢ်လၢကမျၢၢ် ပကညီဖိကိးဒံနီၢ်ဂၤဒဲး ကပာ်ဂၢၢ်ပာ်ကျၢၤဝဲဒၣ်သ့န့ၣ်ဒီး တမ့ၢ်ဘၣ်. တၢ်မဲာ်သး တၢ်မုာ်တၢ်ခုၣ်လၢအဝဲဂဲၤလိာ်ဝဲဒၣ်သ့ၣ်မတၤတဖၣ်န့ၣ် ပှၤလၢအနံၣ်ဘျုးနံၣ်ဖှိၣ်တခီန့ၣ် မ့ၢ်ဝဲဒၣ်ပြးယီၤန့ၣ်လီၤ. ဒီးကဲထီၣ်ဝဲဒၣ်တၢ်လီၤဆံးတၢ်လီၤစှၤလၢ ပကညီဖိအကျါ အါန့ၢ်ဒံးအမဲာ်ညါလၢ ကဲထီၣ်ဝဲဒၣ် တၢ်မဲာ်ထံမဲာ်နိ တၢ်သူၣ်ဟးဂီၤသးဟးဂီၤ တၢ်သူၣ်တမုာ်သးတမုာ်ဘၣ် လၢပှၤတစဲးတမှဲၤလၢအသုဂဲၤလိာ်တၢ်အဃိန့ၣ်လီၤ. မ့ၢ်ဝံၤဒီး လၢကဖံးစၢၤမၤစၢၤ ဟ့ၣ်လီၤန့ၢ်ကမျၢၢ်တခါန့ၣ် မ့ၢ်အသုကဖံးစၢၤမၤစၢၤဝဲဒၣ်ဒ်လဲၣ်. မ့ၢ်အသုကဆၢဟ့ၣ်လီၤန့ၢ်ကမျၢၢ် ကမၤစၢၤဟ့ၣ်လီၤန့ၢ်ကမျၢၢ် လၢတၢ်အီၣ်တၢ်အီ လၢဟုဘ့ၣ်ဘုသး လၢမိၢ်ဂ့ၤသၣ်ညၣ်အုၣ် လၢတၢ်ဖီၣ်ဆၢန့ၣ်ခီဧါ. အဝဲမ့ၢ်မၤစၢၤဝဲဒၣ်ဒ်န့ၣ် ဂ့ၤ, တၢ်မဲာ်သးကမၤစၢၤဝဲဒၣ်ကိးနံၤဒဲး ကိးလါဒဲး ကိးနံၣ်ဒဲး ကိးဘျီဒဲး ကိးဆၢကတီၢ်ဒဲးန့ၣ် အမၤစၢၤဝဲဒၣ်ကအိၣ်ဧါ. အမၤစၢၤဝဲဒၣ်မ့ၢ်တအိၣ်ဘၣ်ဒီး ကမျၢၢ်သ့ၣ်မတၤတဖၣ်န့ၣ် ကအီၣ်ကအီဝဲဒၣ်ဒ်လဲၣ်. အဃိန့ၣ် ဒ်သိးလၢအဝဲတဘၣ်လိၣ်မၤစၢၤဝဲဒၣ်ဒ်န့ၣ်ဘၣ်အသိးန့ၣ် ကမျၢၢ်န့ၣ်အလိၣ်ဘၣ်မနုၤလဲၣ်. အဝဲသ့ၣ်ညါဝဲဒၣ် ကမျၢၢ်န့ၣ်အလိၣ်ဘၣ်ဝဲဒၣ်တၢ်ခွဲးတၢ်ယာ်, တၢ်ခွဲးတၢ်ယာ်န့ၣ် လၢမနုၤဒုးဃိလီၤ. တၢ်ခွဲးတၢ်ယာ်လၢ ဟးဃုအီၣ်ဟးဃးအီၣ် လၢဟးထီၣ်လၢကျဲမုၢ်ပူၤကျဲဘိပူၤ, တၢ်မၤကိၢ်မၤဂီၤ, တၢ်မၤကီမၤခဲ, တၢ်မၤတံာ်တာ်တအိၣ်ဘၣ်သ့ၣ်မတၤတဖၣ်န့ၣ် ကမျၢၢ်န့ၣ်လိၣ်ဘၣ်ဝဲဒၣ်ဒ်န့ၣ်. ကမျၢၢ်ဃုအီၣ်တၢ်ဃးအီၣ်တၢ် တၢ်ခွဲးတၢ်ယာ်မ့ၢ်အိၣ်ဘျီန့ၣ်, ဒီးပှၤလၢအဝဲတဲလိာ်သးလၢအဝဲကမၤစၢၤကမျၢၢ်သ့ၣ်မတၤတဖၣ်န့ၣ် အတဘၣ်လိၣ်မၤစၢၤကမျၢၢ်လၢၤဘၣ်. ကမျၢၢ်ဟးဃုဟးဃးအီၣ်ဝဲဒၣ်ဒီး ကမျၢၢ်အနီၢ်ကစၢ်န့ၣ် ဟးဃုဟးဃးအီၣ်ဝဲဒၣ်သ့လီၤ. တၢ်မဲာ်သးလၢကမျၢၢ်တၢ်ခွဲးတၢ်ယာ်မ့ၢ်တအိၣ်ဘၣ် အဝဲတဲဝဲဒၣ်လၢအဝဲကမၤစၢၤဟ့ၣ်လီၤန့ၢ်ကမျၢၢ်သ့ၣ်မတၤတဖၣ်န့ၣ် ဒီးဒ်သိးလၢကမျၢၢ်လိၣ်ဘၣ်ဝဲဒၣ်န့ၣ် ကမၤစၢၤဝဲဒၣ်, ဒ်သိးလၢကမျၢၢ်ဘၣ်သးအီၣ်ဝဲဒၣ်န့ၣ် အဟ့ၣ်လီၤဝဲဒၣ်ကသ့ဧါ, ဒ်သိးလၢကမျၢၢ်အဲၣ်ဒိးန့ၢ်ဝဲဒၣ်န့ၣ် အဟ့ၣ်လီၤဝဲဒၣ်ကန့ၢ်ဧါ. အဃိန့ၣ် အဟ့ၣ်လီၤဝဲဒၣ်တန့ၢ်ဘၣ်. ကမျၢၢ်အဂၤပှဲၤပှဲၤန့ၣ် ကမျၢၢ်န့ၣ်လိၣ်ဘၣ်မနုၤလဲၣ်, ပကဘၣ်သ့ၣ်ညါ. အဃိန့ၣ်ဒီး တ တၢ်ခဲလၢာ်ခဲဆ့ ပှၤလၢအဝဲတဲလီၤသးလၢ အတမၤဝဲဒၣ်ပကညီအတၢ်ဖံးတၢ်မၤလၢၤဘၣ်, ဒီးအဝဲကအိၣ်က့ၤလၢအကျိၤအကျဲတဂၤသ့ၣ်မတၤတဖၣ်န့ၣ်, ပှၤတဖၣ်န့ၣ် အသုအိၣ်မူအသုဂ့ၤလီၤတၢ်မုာ်တၢ်ခုၣ်န့ၣ် မ့ၢ်အဝဲကဲဘျုးကဲဖှိၣ်လၢမတၤတဂၤအဂီၢ်လဲၣ်. မ့ၢ်အဝဲကဲဘျုးကဲဖှိၣ်လၢ ခိၣ်နၢ်လၢ အဂ့ၤလီၤတၢ်ဆူၣ်ဆူၣ်ဆူညါကွ့ၢ်ကွ့ၢ်ဒံး, ဒ်သိးလၢပကညီအတၢ်လိၣ်ဘၣ်ကအိၣ်ဖျါထီၣ်အဂီၢ်သ့ၣ်မတၤတဖၣ်န့ၣ် စ့ၢ်ကီးဧါ. ပှၤတကျါန့ၣ် အဝဲဂ့ၤလီၤတၢ်မုာ်တၢ်ခုၣ်န့ၣ် လၢခိၣ်နၢ်လၢကဂ့ၤလီၤတၢ်လၢ ပကညီအတၢ်မုၢ်လၢ် ပကညီအတၢ်လိၣ်ဘၣ် တၢ်မုာ်တၢ်ခုၣ်လၢလီၤ သူၣ်မံသးမံတမံၤတအိၣ်ဖျါထီၣ်ဒံးဘၣ်, ဒ်သိးလၢကအိၣ်ဖျါထီၣ် ခိၣ်နၢ်သ့ၣ်မတၤတဖၣ်လၢ အကြဲးစၢးဂ့ၤလီၤဝဲဒၣ်ဆူၣ်ဆူၣ်ဆူညါကွ့ၢ်ကွ့ၢ်အဂီၢ်န့ၣ် တအိၣ်ဘၣ်. ဒီးလၢအသုမၤတၢ်မုာ်တၢ်ခုၣ်န့ၣ် အဝဲကဲဘျုးကဲဖှိၣ်လၢမတၤတဂၤအဂီၢ်, အသုမၤတၢ်မုာ်တၢ်ခုၣ်န့ၣ်ဒီး ကဲဘျုးကဲဖှိၣ်ဝဲဒၣ်လၢပြးယီၣ်အဂီၢ်န့ၣ် ဘၣ်ဆၣ်ခီဒီး ခိၣ်နၢ်လၢအဝဲဂ့ၤလီၤတၢ်လၢ ပကညီဖိ အလိၣ်ဘၣ်ဝဲဒၣ် တၢ်မုာ်တၢ်ခုၣ်လၢအလီၤသူၣ်မံသးမံသ့ၣ်မတၤတဖၣ်န့ၣ် ခိၣ်နၢ်သ့ၣ်မတၤတဖၣ်န့ၣ် အဂ့ၤလီၤတၢ်မ့ၢ်လၢထီၣ်ပှဲၤထီၣ်ဒီး ဒီးအဝဲကဲဘျုးကဲဖှိၣ်စ့ၢ်ကီး ပှၤတစဲးတမှဲၤလၢအဝဲကဂ့ၤလီၤတၢ်လၢတၢ်မုာ်တၢ်ခုၣ်သ့ၣ်မတၤတဖၣ်န့ၣ် အဂီၢ်န့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်ဒီးဃဲၤဃဲၤ ပကဲပကညီဖိဒ်သိးသိးဒီး ပနီၣ်တယၢ်တဘ့ၣ်ဃီ ပတဲလိာ်သးတၢ်ဒီး ပကနၣ်ကလုၢ်တၢ်တဲသ့ဒီး ဘၣ်မနုၤအဃိလၢ ပတၢ်ထံၣ်ကၠိန့ၣ်တဒ်သိးဘၣ်လဲၣ်. ပတၢ်ဖံးတၢ်မၤတလၢထီၣ်ပှဲၤထီၣ်ဒီး ပကပာ်ယုၢ်လီၤပစုလီၤ. ပကအိၣ်ဘှံးအိၣ်သါလီၤသ့ဧါ. ပအိၣ်ဘှံးအိၣ်သါတသ့ဘၣ်. အဃိန့ၣ်ဒီး ပတၢ်ဖံးတၢ်မၤတဝံၤဒံးဘၣ် ဒီးပမ့ၢ်က့ၤလၢပဟံၣ်လီၤဒီး ပတၢ်ဖံးတၢ်မၤလၢပကဘၣ်ဂဲၤ ပကဘၣ်မၤတခါန့ၣ် မတၤတဂၤကဟဲမၤဝံၤန့ၢ်ပှဲၤလဲၣ်. ပှၤလၢအဟဲမၤဝံၤန့ၢ်ပတၢ်ဖံးတၢ်မၤတဂၤန့ၣ် ဒီးပတၢ်ဖံးတၢ်မၤအဝံၤန့ၣ် တၢ်ဖံးတၢ်မၤတကျါန့ၣ် မ့ၢ်အကကဲထီၣ်ပဝဲဧါ, မ့ၢ်အကကဲထီၣ်ပှၤဝဲဧါ. အဃိန့ၣ်ဒီး ကညီဖိသ့ၣ်ကိးဂၤဒဲး, ကိးမံၤဒဲး ကိးမျိုးဒဲး သူၣ်ဘီၣ်သးစၢ်, မိၢ်ပၢ်ဖံဖု, တံၤတံၤယၤယၤ, လၢဃုာ်ဒီးခိၣ်နၢ်သရၣ်သမါ တံၤဖိသုးဖိခဲလၢာ်ခဲဆ့န့ၣ်, တၢ်လၢယတဲဒၣ်အံၤန့ၣ် ယမုၢ်လၢ်လၢ နသုကဒိကနၣ်န့ၣ် ယတၢ်ပာ်ဖျါတခါအံၤနီတစဲးဖိ, ယၤဒုးတမ့ၢ်လၢပှၤတၢ်ကူၣ်ဘၣ်ကူၣ်သ့အိၣ်ဒုးတမ့ၢ်ဘၣ်, တမ့ၢ်လၢပှၤသ့လ့ၣ်သ့လဲၣ်ဖိဒုးတမ့ၢ်ဘၣ်. နာ်က့သးလၢ ယပာ်လီၤသးယကဲပှၤကညီဖိတဂၤ, ပှၤကညီအတၢ်ဖံးတၢ်မၤ တစဲးတမှဲးဒီး ယကဘၣ်သ့ၣ်ညါထွဲနၢ်ဟူထွဲစ့ၢ်ကီးန့ၣ်လီၤ. တမ့ၢ်လၢယပာ်လီၤသးယကဲပှၤကညီဖိ ဒီးပှၤကညီတၢ်ကတိၤအီၤဒီး ယကတိၤဂ့ၤတဘၣ်လၢၤ, ပှၤကညီကျိာ်အီၤဒီး ယတကျၢၤလၢၤ, ပှၤကညီအတၢ်ဖံးတၢ်မၤန့ၣ် မ့ၢ်အဝဲဘၣ်ထွဲသးမနုၤလဲၣ်ဒီး ယတသ့ၣ်ညါလၢၤ, ပှၤကညီကအိၣ်မူဒ်လဲၣ်အီၤဒီး ယတပာ်တ့ၢ်လၢၤ ယတပာ်ကါလၢၤ, ကကန့ၣ်ဒုး ပှၤတကိးဝဲဒၣ်လၢ ပှၤကညီဘၣ်. အဃိန့ၣ်ဒီး ဒ်သိးလၢပပာ်လီၤသးပကဲပှၤကညီဖိတဂၤ ဒ်သိးလၢဟီၣ်ခိၣ်ကပၤပနီၣ်ပၤ, ယၤအံၤန့ၣ် ယကဲပှၤကညီဖိန့ၣ် ပကဘၣ်ကျၢၤလီၤပှၤကညီကျိာ်ပှၤကညီကျါ, ပကဘၣ်ကတိၤပှၤကညီအတၢ်တဲန့ၣ် ကဘၣ်ဘၣ်, ပကဘၣ်သ့ၣ်ညါပှၤကညီအလုၢ်အလၢ်, ပကဘၣ်သ့ၣ်ညါပှၤကညီအထူရူၤသနူ ဒီးပှၤကညီအလံၤအလဲၢ်န့ၣ် ပကဘၣ်ကျၢၤဝဲဒၣ်ကစီဒီန့ၣ်လီၤ. Okay, ယတၢ်ဂီၤမူ EP 1 EP 2 ဒီး ယကဒီးတဲက့ၤဖဲဖဲအံၤန့ၣ်လီၤ. ပှၤဟဲထီၣ်ကွၢ်ဒီးတၢ်ဖိ, ပှၤဟဲထီၣ်ကနၣ်တၢ်ဖိ, ပှၤလၢအနၢ်ဟူဘၣ်တၢ်ဖိသ့ၣ်မတၤတဖၣ်န့ၣ်, ဒီးနသုကနၣ်ဒီး နသုဆိကမိၣ်ဝဲဒၣ်ယတၢ်ပာ်ဖျါသ့ၣ်မတၤတဖၣ်အံၤန့ၣ် မ့ၢ်အဘၣ်, မ့ၢ်အတဘၣ်ဘၣ်ခီ, အမ့ၢ်တဘၣ်ဘၣ်ခီဒီး ညိကွံာ်အီၤ, အမ့ၢ်ဘၣ်ခီဒီး သးပ့ၤနီၣ်ဆီၣ်ထံဆး, သးပ့ၤနီၣ်ဆီၣ်နီၤလီၤ, ဟ့ၣ်န့ၢ်ဘၣ်လၢယၤတက့ၢ်. ဆီမ့ၢ်မုာ်ဒီးဆီ, ဆီမ့ၢ်တမုာ်ဘၣ်ဒီးဝံၤလီၤ. တၢ်တဖၣ်န့ၣ် ယတဟံးန့ၢ်ဆူၣ်နသုဘၣ်. တၢ်မ့ၢ်သး နသုဆီမ့ၢ်မုာ်ဒီး ကဂ့ၤဝဲဒၣ်လၢယဂီၢ်တစဲးဖိ, ဒီးနသုမ့ၢ်အဲၣ်ဒိးထံၣ်ဘၣ်သး ယတၢ်ဂီၤမူလၢ ဆူညါဆူညါ, နသုမ့ၢ်အဲၣ်ဒိးနၢ်ဟူဘၣ်သး ယတၢ်ပာ်ဖျါဆူညါဆူညါ, နသုမ့ၢ်အဲၣ်ဒိးကနၣ်ဘၣ်သး တၢ်လၢယကတဲဆူညါဆူညါန့ၣ်ဒီး ဒ်သိးလၢနသုတပျၢ်ဘၣ်, ဒ်သိးလၢနသုကထံၣ်ဘၣ်ဝဲဒၣ်ယတၢ်ဂီၤမူ EP ကိး EP ဒဲးအဂီၢ်အသိးန့ၣ်ဒီး သးပ့ၤနီၣ်ဆီၣ်လူၤပိာ်ထွဲဟ့ၣ်န့ၢ်ဘၣ်လၢယၤတက့ၢ်. မ့ၢ်ယတၢ်ဂီၤမူ EP 1 EP 2 ဒီး ယကဒီးတဲက့ၤဖဲဖဲန့ၣ်လီၤ. ထံၣ်လိာ်သးတၢ်ဂီၤမူလၢအသီနီၣ်တ EP ဒီး ကိးဂၤဒဲး ခုယမုၢ်ပှဲၤလၢ်ကီး.